ကဲ ဟါလၢအဂ့ၤ, ကဲ ကဲ ပှၤကညီလၢအတဲကၠီကီၢ်သူလ့ၤ က ကိးပၠးကၠီကီၢ်သူလ့ၤ ဒ့မုၣ်ဒ့ခွါသ့ၣ်တဖၣ်ခဲလၢာ်လၢအတဲတၢ်ကစီၣ် ဘၣ်ဃးလၢအဝဲဒၣ် ပှၤကညီတဲတၢ်ကစီၣ်သ့ၣ်တဖၣ် စီၤမၤနၢၤတၢ်ခဲလၢာ်မ့ၢ်ဂ့ၤ, ဒီး နါမျိုးမျိုးမ့ၢ်ဂ့ၤ, ဒီးအဝဲဒၣ် မၢ်မိမ့ၢ်ဂ့ၤ, ကၠီဒီးတဲမး, ပတဲကနဲပခိၣ်ပနၢ်ပှဲၤပှဲၤန့ၣ် အဝဲပနၢ်ပၢၢ်လံဧါ. အဃိန့ၣ် ပကဘၣ်ကွၢ်ကဲကဲ, ပမ့ၢ်ခးပယီၤထဲ ပကရင်ပြည်နယ်တဘ့ၣ် ဒီးကရင်နီပြည်နယ်ခံဘ့ၣ်လီၤဒီး ပတိပှဲၤတနၢၤဘၣ်. အဃိန့ၣ် ကၠီကီၢ်သူလ့ၤအဲၣ်ဒိးလၢစီၤမၤနၢၤတၢ်ကတီခိၣ်ရိၣ်မဲ အဝဲက ဘၣ်ဃးလၢ တၢ်ကစီၣ်သ့ၣ်တဖၣ် ပကဘၣ်ကျဲၤကဲ, ပနာ်လၢအအိၣ်လၢတိုင်းရင်းသားလၢအဂၤသ့ၣ်တဖၣ်န့ၣ် ပနာ်လဲၤလဲၤလီၤ ပှၤသ့ၣ်တဖၣ်န့ၣ်, ပှၤဘျၢလဲၤကအိၣ်သုတဘျၢနီတဂၤနီတဒုဘၣ်. အဃိန့ၣ် စီၤမၤနၢၤတၢ်ခဲလၢာ် ကၠီအဲၣ်ဒိးတဲန့ၣ် ကရၢကရိက့ၤန့ၣ် ပှၤလၢအမံၤဒိၣ်သၣ်ဒိၣ်သ့ၣ်တဖၣ်အံၤန့ၣ်, အဝဲ ပကရင်ပြည်နယ်ဒီးကရင်နီပြည်နယ် ယါခံဘ့ၣ်လီၤဒီး တကဲထီၣ်ဒံးဘၣ်. အဃိန့ၣ် အဝဲပကဘၣ်ဟ့ၣ်ဂံၢ်ဟ့ၣ်ဘါဒ်သိးလၢ တိုင်းရင်းသားလၢအဂၤသ့ၣ်တဖၣ်န့ၣ်, ပနာ် AA နာ်က့ ပနာ်ရခိုင်ပြည်နယ်တဘ့ၣ်နာ်က့န့ၣ် ပနာ်ယံလီၤ. ကချင်ပြည်နယ်သ့ၣ်တဖၣ်န့ၣ် ပနာ်ယံလီၤ. ရှမ်းပြည်နယ်တဘ့ၣ်န့ၣ် ပနာ်ယံလီၤ. ပနာ်ခဲလၢာ်ခဲဆ့လီၤ. ချင်းပြည်နယ်နာ်က့ ပနာ်ခဲလၢာ်. တိုင်းရင်းသားလၢအဂၤ ပနာ်လဲၤလဲၤလီၤ ပှၤသ့ၣ်တဖၣ်န့ၣ် safari ပနာ်လဲၤလဲၤ ပှၤဘျၢလဲၤကအိၣ် ဘျၢသးနီတဒုဘၣ်. အဃိန့ၣ် ပကဘၣ်ဆဲးတိလၢပှၤသ့ၣ်တဖၣ်န့ၣ်ဟီ တဲနၤတချုးသံပှၤတဖၣ်န့ၣ်, အဃိန့ၣ် ပှၤသ့ၣ်တဖၣ်န့ၣ် မ့ၢ်ယါဒုး မ့ၢ်ယါကိးဂၤဒဲး ပြည်နယ်ကိးဘ့ၣ်ဒဲးဒုး ကဘီဝဲပှၤတစဲးမး. ခဲခဲန့ၣ် ပယါကနဲ အဝဲကရင်နီတဖုဒီး အဝဲကရင်ပြည်နယ်တဖုအံၤန့ၣ် ဘၣ်ထံးပှၤဖးဃီညါလံ. အဃိန့ၣ် ကဘၣ်ဟးထီၣ်ဒ်သိးသိးဒီး အဃိန့ၣ် သုဝဲသ့ၣ်တဟးထီၣ်နီတဂၤဒီး ပှၤသ့ၣ်တဖၣ်န့ၣ် သုနၢ်ဟူတၢ်ဒုးတၢ်ယၤကဲထီၣ်လၢ ရှမ်းပြည်နယ်ထံထံကၠး, လၢကချင်ပြည်နယ်ထံထံကၠး, လၢ AA ရခိုင်ပြည်နယ်ထံထံကၠး, ဖဲပယီၤထီၣ်သ့အဝဲ တၢ်စိတၢ်ကမီၤဝံၤအလီၢ်ခံန့ၣ် အိၣ်နီၢ်ကၠိဘၣ်. ပှၤသ့ၣ်တဖၣ်န့ၣ် ပနာ်ခဲလၢာ်ခဲဆ့လီၤ ယီတဲသု, တိုင်းရင်းသားလၢအဂၤသ့ၣ်တဖၣ်န့ၣ် ပနာ်လီၤ ယီတဲ, တဲဆါပကစၢ်ခိၣ်နၢ်ပှဲၤပှဲၤဘၣ်လံ ယီတဲ, ကဲပနာ်လၢ safari တဖိဘျၢၣ် ကဘၣ်ဘျၢၣ်လၢဘီသိၣ်ဒီး လဲၤဘျၢၣ်လၢအသကိးဟီဒီး မ့ၢ်ဘၣ်ပတၢ်အံၤ, ဘၣ်ဘၣ်ယီတဲ, ပခိၣ်ပနၢ်ကဆံထၢၣ်နာ်က့ ပမ့ၢ်ကွၢ်ဃီဒ်န့ၣ်, နကွၢ်တိုင်းရင်းသားလၢအဂၤတဖၣ်တဟးထီၣ်နီတဖုဒီး အဃိန့ၣ် ကၠီဒီးတဲ အဝဲကၠီကီၢ်သူလ့ၤဒ့မုၣ်ဒ့ခွါ စီၤမၤနၢၤတၢ် ဒီးအဝဲဒၣ် နါမျိုးမျိုးသ့ၣ်မတၤ ဒီးအဝဲဒၣ် မၢ်မိသ့ၣ်မတၤ ပှၤကညီလၢမံၤဒိၣ်သၣ်ဒိၣ်သ့ၣ်တဖၣ်အံၤန့ၣ်, သုကဘၣ်တဲ, တိုင်းရင်းသားလၢအဂၤသ့ၣ်တဖၣ်န့ၣ် ဘၣ်မနုၤအဃိသုတဟးဘၣ်လဲၣ်. ရှမ်းပြည်နယ်တဘ့ၣ်န့ၣ် သုးအိၣ်တပူညါယံၤဒီး, အဝဲကချင်ကီၢ်နာ်က့ သုးအိၣ်တပူယံၤဒီး, အဝဲဒၣ် ရခိုင်နာ်က့ သုးအိၣ်တပူဒီး တဟူးတဂဲၤနီတကၠိၢ်ဒီး ပှၤသ့ၣ်တဖၣ်အံၤ, ပနၢ်ဘျီၣ်မဲာ်လဲၤလဲၤတဖၣ်အံၤ ကဲထီၣ်ဘၣ်ယီတဲ. အဃိန့ၣ် ပခိၣ်ပနၢ်တခးတၢ်ဘၣ်ဒီး ကၠီကီၢ်သူလ့ၤဒ်တပာ်ဒ့ၣ်ပှၤကမၣ်ကစၢ်ခိၣ်နၢ်ဘၣ်မး. ဘၣ်မနုၤအဃိလဲၣ် ပမ့ၢ်ဟးကနဲပတဖုအံၤန့ၣ်, အဝဲကရင်နီတဖုဒီးကရင်ပြည်နယ်တဖုလီၤဒီး ကဲထီၣ်ဘၣ်. ဘၣ်မနုၤအဃိလဲၣ် ပှၤခးတၢ်ခဲခဲနံၣ်သ့ၣ်တဖၣ်လီၤတဲာ်, ပှၤဟဲအိၣ်လၢပစိာ်ပကျါဟီဒီး PDF ဖိသ့ၣ်တဖၣ်ဟဲ ဒီးသန့ၤထီၣ်သး ဟဲခိၣ်လိာ်ခွံလၢ ကရင်ပြည်နယ်ဒီး အိၣ်လၢပစိာ်ပကျါလၢကရင်နီကီၢ်ဒီးအိၣ်ဒီး တၢ်ဒုးကဲထီၣ်တဒိၣ်တဆံးဒီး ယါလဲၣ်ကိးယဲန့ၣ် ကယီၤယါဝဲလဲၣ်ကိးယဲ. အဃိန့ၣ် ပကဘၣ်ဆဲးတိကဒါ တိုင်းရင်းသားလၢအဂၤသ့ၣ်တဖၣ်န့ၣ် ပှၤနးတချုးသံယဲန့ၣ် သုတဲတဘူၣ်နီတဂၤဘၣ်လဲၣ် ကၠီတဲ. ကၠီကီၢ်သူလ့ၤဒ့ခွါစီၤမၤနၢၤတၢ်တဲပယီၤကနါဒီး ယါပျၢၤပျၢၤထံၣ်ဘၣ်လဲၣ် ပှၤသ့ၣ်တဖၣ်န့ၣ် တိုင်းရင်းသားလၢအဂၤသ့ၣ်တဖၣ်န့ၣ် တၢ်နးသံယဲဒဲး, ဝဲကၠီကီၢ်သူလ့ၤတထံၣ်ကၠီကီၢ်သူလ့ၤခိၣ်နၢ် KNU ခိၣ်နၢ်တၢ်ကမူးကမၣ်ဘၣ်. ကၠီကီၢ်သူလ့ၤထံၣ်လၢတိုင်းရင်းသားလၢအဂၤသ့ၣ်တဖၣ် အဝဲပနၢ်လီၤ ကၠီတဲ. ကၠီကီၢ်သူလ့ၤပာ်ဒ့ၣ်ပာ်ကမၣ်လၢတိုင်းရင်းသားလၢအဂၤသ့ၣ်တဖၣ်လၢ တခးမၤသီၣ်မၤသဲတၢ်နီတကၠိၢ်ဘၣ်လီၤ. ပယီၤပကဒုးလီၤပှီၢ် နမ့ၢ်အိၣ်ကဲလီၤဘျီဒီး နကဒုးလီၤပှီၢ်ပယီၤကဲလဲၣ်. ပှၤဒုးတၢ်အိၣ် အဝဲကရင်ပြည်နယ်တဖုဒီး ကရင်နီပြည်နယ်တဖုဒီး ခဲခဲန့ၣ် ကဲထီၣ်ဘၣ် ယီတဲ. အဃိန့ၣ် စီၤမၤနၢၤတၢ်ခဲလၢာ် ကၠီတဲ ကရၢကရိဂ့ၤ မၢ်မိမ့ၢ်ဂ့ၤ, ကရၢကရိဂ့ၤ နါမျိုးမျိုးမ့ၢ်ဂ့ၤ ပှၤသ့ၣ်တဖၣ်န့ၣ် တဲပယီၤဘၣ်ကိးဂၤဒဲးလီၤ ပှၤသ့ၣ်တဖၣ်န့ၣ်. အဃိန့ၣ် တဒၢၣ်ကဒါဃီ ယီတဲ, တဒၢၣ်ကဒါ, ပတဒၢၣ်နာ်က့န့ၣ် ပတ အဝဲ ရှမ်းပြည်နယ် ကချင် အဝဲရခၢၣ်ကဟဲထီၣ်ဒုးကဟဲထီၣ်ခးဘၣ်တအိၣ်ဘၣ် ယတဲ ပှၤသ့ၣ်တဖၣ်န့ၣ် ပတဲဆါအီၤနာ်က့န့ၣ် အဝဲဒၣ် အဘၣ်နီတမံၤဘၣ် ယတဲ တဲဆါအီၤပှၤသ့ၣ်တဖၣ်န့ၣ် တၢ်နာ်သံကဘၣ်ခးပယီၤဒီးတခးပယီၤ, သုကဘၣ်ယါလၢပှၤသ့ၣ်တဖၣ်န့ၣ်ဟီ ယတဲ ပယါကချင် ပယါရခၢၣ် ပယါ ရှမ်း သုးအိၣ်ဒီဒူၣ်, အဃိန့ၣ် ပယါနာ်က့အဝဲ ပှၤကရင်ပြည်နယ်ပၣ်အံၤ ဟဲယါလၢပှၤဟီ ကဟဲထီၣ်ခးပှၤ ဘၣ်ဃးဘၣ် တခးဘၣ်, နယါလၢန့ၣ် အဝဲဂုၤခိၣ်ဂုၤခံတဘၣ် အဝဲ မၤတဘၣ်နီတကၠီၣ် အဝဲယါပယီၤယ့လီၤ ယတဲ. အဃိန့ၣ် သုကဘၣ်တဲဆါလၢ ကလုာ်ဒူၣ်လၢအတခးတၢ်ဘၣ်, ကလုာ်ဒူၣ်လၢအဝဲတမၤစၢၤတၢ်နီတမံၤဘၣ်န့ၣ်, ခဲခဲန့ၣ် ပနၢ်ဟဲဘျၢၣ်ဖှိၣ် ကရင်ပြည်နယ်ဒီးအဝဲဒၣ် ကရ့ၣ်နံၤကီၢ်လီၤဒီး ယတဲ. အဃိန့ၣ် စီၤမၤနၢၤတၢ်ခဲလၢာ် ကရၢကရိအံၤ ယတဲ, သုတဲဆါလိာ်သးပှဲၤန့ၣ်ဘၣ်လံ, တဲဆါမးမိၢ်လၢာ်တဂ့ၤ, တဲဆါနၢ်မံမိၢ်လၢာ်တဂ့ၤ, တဲဆါလိာ်သးနီတကၠိၣ်တဂ့ၤ, သုကဘၣ်တီၣ်စၢၤထံကယၢ်ပာ်တၢ်ကစီၣ်သနၢ် နၢ်မံမိၢ်ဂ့ၤ မးမိၢ်ဂ့ၤ, အဝဲဒၣ် စီၤမၤနၢၤတၢ်ခဲလၢာ် တၢ်ဒၢလီၤပျီလၢအဝဲဒၣ် တိုင်းရင်းသားလၢအဂၤသ့ၣ်တဖၣ်န့ၣ်, ပှၤနာ်သံတဖၣ်န့ၣ် ပှၤသ့ၣ်တဖၣ်န့ၣ် ပနၢ်လဲၤလဲၤလီၤ ယတဲ. အဃိန့ၣ် တိုင်းရင်းသားလၢအဂၤသ့ၣ်တဖၣ်န့ၣ် ပနၢ်လီၤ ပှၤသ့ၣ်တဖၣ်န့ၣ် တဂီၤပျုၤတဒုးတခးနီတကၠိၣ် အိၣ်ဘှ့ၣ်ပြံး လၢကရင်ပြည်နယ်ဒီး အဝဲဒၣ်ကရ့ၣ်နံၤပြည်နယ် ခါန့ၣ်ကျိပိာ်ကီးနံၤဒဲး တၢ်ဒုးကဲထီၣ်ကီးနံၤဒဲးလီၤ. အဃိန့ၣ် ပမ့ၢ်ကွၢ်က့ၤ တလိၣ်ကွၢ်တိၢ်လိာ်သးဘၣ်. လၢအပူၤဝဲန့ၣ် ပှၤကညီခးလဲကိး ကချ့တခးဘၣ် ကချ့ခးကဒါဒီး ပှၤကညီအိၣ်ဃဲး ဘၣ်လၢဖုမူတူစ့ဖိကၠိဒီး ပှၤတခးတၢ်, မၤလၢထိၣ်မြၣ်နၤ အဝဲဒၣ် AA ယါလဲကိး တိုင်းရင်းသားလၢအဂၤတယါနီတကၠိၣ်ဘၣ် တၢ်န့ၣ်ပနၢ်လဲၤလဲၤလီၤ ကွၢ်တိၢ်လိာ်သးတဂ့ၤ ခဲခဲန့ၣ် တပျုၤထီၣ်လူၤဆဲးတိဆဲးခွဲးဒီးလၢကယါလၢကိးဂၤဒဲးန့ၣ် ကလုာ်ဒူၣ်လၢအဂၤသ့ၣ်တဖၣ်န့ၣ် ကဲ နၢ်မံမိၢ် အဝဲမးမိၢ် စီၤမၤနၢၤတၢ်ခဲလၢာ် ဂဲၤဆၢထၢၣ်ကၠီတဲ, ယါကလုာ်ဒူၣ်လၢအဂၤသ့ၣ်တဖၣ်န့ၣ်ဟီ တဒၢၣ်ဟီ, ကလုာ်ဒူၣ်လၢအဂၤ တမ့ၢ်လၢကဟဲဒုးဝဲတမ့ၢ်ဘၣ်. ပှၤသ့ၣ်တဖၣ်န့ၣ် ပှၤဒုးပယီၤလီၤ တၢ်မ့ၢ်တၢ်အိၣ်လၢကစၢ်လီၢ်တသီၣ်တသဲ ခဲခဲန့ၣ် ဘၣ်ထံးနၤကတၢၢ် ကရ့ၣ်နံၤတဖုဒီး အဝဲကရင်ပြည်နယ်တဖုလီၤ ခဲခဲန့ၣ် ပှၤဘၣ်ထံးနၤကတၢၢ်န့ၣ် ပခိၣ်ပနၢ် ပကလဲၤယါလၢပခိၣ်ပနၢ် ပအ့လိာ်သးဖဲဖၣ်ကပူၤထံး ဘှဲၣ်လိာ်သးမဲာ်သၣ်ဒီး ဖၣ်ဆါဖဲ ဖၣ်ကပူၤထံး ကရင်ပြည်နယ်အဖှဲး KNU ခိၣ်နၢ် မတၤဒုခိၣ်နၢ်သီၣ်ယဲၢ်ပၣ် ကဲထီၣ်ဘၣ်ယီတဲ, တလိၣ်တဲဆါပခိၣ်နၢ်လၢၤဘၣ်. ခိၣ်ပနၢ်ကယါတၢ်ဒီးနကွၢ် တိုင်းရင်းသားလၢအဂၤတဟူးတဂဲၤနီတဂၤဒီး အဃိန့ၣ် ဂဲၤဆၢထၢၣ်ကၠီတဲ တဒၢၣ်ဟီ, ကၠီတဲသု, စီၤမၤနၢၤတၢ် နၢ်မံမိၢ် မးမိၢ် ဂဲၤဆၢထၢၣ် ယါက့ၤကလုာ်ဒူၣ်လၢအဂၤသ့ၣ်တဖၣ်န့ၣ် ခွဲးတိဆဲးခွဲးထီၣ် ပနၢ်လဲၤလဲၤလီၤ ပှၤသ့ၣ်တဖၣ်န့ၣ် တဂီၤပျုၤဂီၤဆူ တခးတၢ်နီတဂၤဒီး မ့ၢ်ခးစၢၤတၢ်ဒီး ကဘီဝဲပှၤကိးဂၤဒဲး နတဒၢၣ်ပယီၤကွၢ် ကလုာ်ဒူၣ်ခဲလၢာ် ပကလုာ်ဒူၣ်ခဲလၢာ် ပာ်ဖှိၣ်ထီၣ်ပသုးနီၣ်ဂံၢ်ကအါန့ၢ်ဒံးပယီၤသုးလံ ခဲခဲန့ၣ် ပယီၤကဘၣ်လီၤပှီၢ်ဝဲ အဃိန့ၣ် ဂဲၤဆၢထၢၣ်ဃူဃူဖိးဖိး ဒုးသကိးဒီထံဒီကီၢ်န့ၣ် ပယီၤအိၣ်လၢ အဝဲတၢ်ခၢၣ်သးတစဲးဖိလီၤဒီး အဃိန့ၣ် ပမ့ၢ်ကဲပနၢ်ယဲၢ်လီၤစိၤလီၤထီ ပကဘၣ်ကဲပယီၤကုၢ်လီၤစိၤလီၤထီလီၤ. အဃိန့ၣ် ကရၢကရိဂ့ၤ တဲဆါကလုာ်ဒူၣ်လၢအဂၤသ့ၣ်တဖၣ်န့ၣ် ဒ်သိးလၢကခးတၢ်ဂီၢ် တမ့ၢ်တဲဆါအီၤလၢ အဝဲကနၣ်တမုာ်ဘၣ် တဲဆါဒ်သိးလၢ အဝဲကခးပယီၤအဂီၢ်န့ၣ် ပနၢ်လၢ safari လဲၤလဲၤထံၣ်နမၤဘၣ်ဝဲလဲၣ်. ယကွၢ်ကီၢ်သူလ့ၤခိၣ်နၢ်သ့ၣ်တဖၣ်ဒီး ယဲယတပာ်ဒ့ၣ်ပာ်ကမၣ် ယခိၣ်ယနၢ်ဘၣ်. ဘၣ်မနုၤ ယခိၣ်နၢ်တခးတၢ်ဘၣ်နာ်က့ သုးက့ခဲလၢာ်ပှၤခးတၢ် ကိးဘ့ၣ်ဒဲးလံ သုးက့နွံဘ့ၣ်တခးတၢ်ဘၣ်နာ်က့ တမ့ၢ်လၢတၢ်ကမူၤကမၣ်အိၣ်နီတမံၤဘၣ် ယတဲ. နကွၢ်ကလုာ်ဒူၣ်လၢအဂၤသ့ၣ်တဖၣ်တခးတၢ်နီတဂၤဒီး အဃိန့ၣ် ပှၤပနၢ်လၢအနၢ်ပ့ၤသံးလၢ တိုင်းရင်းသားကလုာ်ဒူၣ်လၢအဂၤသ့ၣ်တဖၣ်န့ၣ် တဒၢၣ်မ့ၢ်နၢၤအီၤ ယတဲ. နၢ်ဟူဧါ, ကၠီတဲနၢ်ပၢၢ်ဘၣ်ယသုပှဲၤန့ၣ်လီၤ တဟါညါအံၤ, ဟါလၢအဂ့ၤ.